ယွၤ လၢနတၢ်ခွဲးတၢ်ယာ်လၢတဟါညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်လီၤ. တဟါညါအံၤ ဒ်တမူကီးဟံၣ်ခိၣ်နီၢ်ကစၢ်ပာ်ဖျါထီၣ်ဝဲအသိးန့ၣ် တၢ်စံးဘျုးစံးဖှိၣ်ကစၢ်ယွၤ ဒီးတဘျီဃီဃုာ်ဒီးဖိခွါဖိကၠိစဲၣ်ဖိပှဲၤထီၣ်ဝဲ 12 နံၣ်နီၤ, ဒီးဖီနမူဘၣ်အံၤ အဝဲ 12 နံၣ် မ့ၢ်ပှၤလၢအတၢ်ဂီၤလၢအကျးဝဲဖဲခါဒု အိၣ်ဝဲ 8 နံၣ် 8 နံၣ်ခါဒုလၢဆံးဒ့, ခဲကဲဒု က့ၤ 4 နံၣ်, ကစၢ်ယွၤဘျုးဖှိၣ်လီၤ တနံၣ်ဒီးတနံၣ်နီၤ, အဝဲန့ၣ်န့ၣ် ကစၢ်ဆၢခီဖျိပှၤ, တနံၤညါအံၤ တၢ်ဟ့ၣ်ဂံၢ်ဘါ ကအိၣ်ဝဲခံကတီၢ်သၢကတီၢ်န့ၣ် ကလဲၤဆိလၢပျၢၤက့ၤမးနီၤ, မုၢ်ကီးဒ်ပှၤပာ်ဖျါလံာ်စီဆှံလၢလံာ်လူၤကၣ်အဆၢဒိၣ် 2 ဆၢဖိ 52 န့ၣ်, ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်ဒိၣ်ထီၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်လၢမ့ၢ်ပကိးလီၤသးလၢပှၤခရံာ်ဖိသ့ၣ်တဖၣ်န့ၣ်န့ၣ်, အလီၢ်အိၣ်ဒိၣ်နီၢ်မးလၢပကဘၣ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ် လၢအမၤဘၣ်ပှၤလၢတၢ်ဂ့ၤန့ၣ်လီၤ. ပစံးဘျုးကစၢ်ယွၤကျဲအိၣ်အါမး, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်တ့တၢ်လၣ်လၢကစၢ်ယွၤဟ့ၣ်ပှၤမ့ၢ်ဂ့ၤ, ဖဲလၢပသွံပခီၣ်လၢကစၢ်ယွၤဟ့ၣ်ပှၤန့ၣ်န့ၣ်, ပလဲၤဒီးဒိသူလီၤက့ၤလၢအဝဲန့ၣ်ကစၢ်လၤကပီၤဝဲမ့ၢ်ဂီၢ်မ့ၢ်သ့မ့ၢ်ကဲန့ၣ်န့ၣ် ကစၢ်ယွၤသူပှၤသ့ထီဘိန့ၣ်လီၤ. တနံၤညါအံၤလၢနံၤအိၣ်ဖျဲၣ်ဆၢက့ၤလၢဘၣ်ဃးလၢကၠိစဲၣ်ဖိ တုၤလၢနံၤအိၣ်ဖျဲၣ်ဆၢက့ၤ 12 ဘီတဝီဝဲန့ၣ်, အဲၣ်ဒိးဒုးသ့ၣ်နီၣ်ထီၣ်က့ၤလံာ်စီဆှံကစၢ်အကလုၢ်ကထါမုၢ်ကီးဖဲလံာ်လူၤကၣ်အဆၢဒိၣ် 2 ဆၢဖိ 52 လီၤ. တၢ်ဂ့ၢ်လၢအဲၣ်ဒိးပာ်လီၤခိၣ်သနၢၣ်ဒိၣ်ထီၣ်လီၤ. ပကွၢ်က့ၤပူၤကွံာ်လၢညါ ကၠိစဲၣ်ဖိဒုးနီၢ်ဆံးဆံးဖိလီၤ. ခဲဒုးဒိၣ်ထီၣ်ဝဲ ခါဆူမဲာ်ညါနီၢ် 12 နံၣ်လီၤ ဒုးကပှဲၤ 24 နံၣ်ကဖးဒိၣ်တဂၤ. နာ်က့ပတၢ်ဒိၣ်ထီၣ်ပမ့ၢ်ကွၢ်ကဒါက့ၤန့ၣ် ပဒိၣ်ထီၣ်လၢနီၢ်ခိ ဒီးလၢသူၣ်လၢသးစ့ၢ်ကီးန့ၣ် အလီၢ်အိၣ်လၢပကဘၣ်ဒိၣ်ထီၣ်လီၤ. ဒီးတၢ်အိၣ်ဖှိၣ်သရၣ်မၤန့ၢ်ပှၤတၢ်ရဲၣ်တၢ်ကျဲၤလၢ ပနုာ်လီၤမၤလိတၢ်လၢ Zoom န့ၣ်, တၢ်ဂ့ၢ်ခိၣ်တီလၢပာ်လီၤဝဲလၢ ဒိၣ်ထီၣ် ဒိၣ်ထီၣ်နီၤ, ဘၣ်ဒိၣ်ထီၣ်တမ့ၢ်လၢဒိၣ်ထီၣ်ယိယိ ဘၣ်ဒိၣ်တုၤခိၣ်ပှဲၤလၢသူၣ်လၢသး, ပမ့ၢ်ဒိၣ်ထီၣ်ထဲလၢယိယိနီၤ, ပလီၤလၢပဒိၣ် ဒိၣ်သ့ၣ်ဒိၣ်ဝၣ်လီၤမးနီၤ. ပမ့ၢ်တသ့ၣ်ညါစ့ၢ်ကီးကစၢ်အဘျုးအဖှိၣ်ဘၣ်န့ၣ် အဝဲန့ၣ်မ့ၢ်တၢ်ကလီကလီလီၤ. အဃိန့ၣ် ဒ်ပဒိၣ်ထီၣ်လၢနီၢ်ခိအသိးန့ၣ် လၢသူၣ်လၢသးစ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်နီၢ်မးန့ၣ်လီၤ. တၢ်ဂ့ၢ်သၢထံၣ်ဖိလၢအဲၣ်ဒိးဒုးသ့ၣ်နီၣ်ထီၣ်က့ၤလၢတၢ်ဒိၣ်ထီၣ်အပူၤ တၢ်တၢတၢတခါန့ၣ်န့ၣ် ပကဘၣ်ဒိၣ်ထီၣ်လၢတၢ်သ့ၣ်ညါကစၢ်ယွၤလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဖဲအအိၣ် 12 နံၣ်န့ၣ်န့ၣ် ဒ်လုၢ်လၢ်အသိး ပှၤလၢ ပှၤယူဒၤဖိသ့ၣ်တဖၣ်မ့ၢ်ပှဲၤထီၣ် 12 နံၣ်န့ၣ် အဝဲသ့ၣ်န့ၣ် ဘၣ်လဲၤလၢတၢ်လုၢ်ဟံၣ်ပူၤလီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤလၢဒိၣ်ထီၣ်လၢမုၢ်ဂီၤလံာ်စီဆှံပာ်ဖျါ ဒိၣ်ထီၣ်လၢ တၢ်ဘၣ်ယွၤအသးပာ်ညီအသး ခီပညီန့ၣ် သ့ၣ်ညါကစၢ်ယွၤလီၤ. ဒီးဖဲလံာ် 2 ပ့းတရူး ဆၢဒိၣ် 3:18 န့ၣ် တဲဝဲ, မ့မ့ၢ်ဒိၣ်ထီၣ်သုဝဲလၢတၢ်သ့ၣ်ညါတၢ်ဘျုးတၢ်ဖှိၣ်ဒီးတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ပဒိၣ်ထီၣ်ပတၢ်အိၣ်မူဒီတစိၤန့ၣ် ပမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်လၢပတၢ်အိၣ်မူပူၤန့ၣ် ပကမ့ၢ်ပှၤလၢအစူၤလီၤ. ပဖိမုၣ်ဖိခွါ ပဟ့ၣ်အဝဲသ့ၣ်တၢ်ထူးတၢ်တီၤတၢ်စုလီၢ်ခီၣ်ခိၣ် ပမ့ၢ်သ့မ့ၢ်န့ၢ် ဘၣ်ဆၣ်ပဟ့ၣ်အီၤကစၢ်ယ့ၣ်ၡူးခရံာ်လၢပတၢ်စူၢ်တၢ်နာ်ဝဲမ့ၢ်တန့ၢ်ဘၣ်န့ၣ်န့ၣ် အဝဲသ့ၣ်န့ၣ်လၢအဝဲသ့ၣ်အဂီၢ်န့ၣ်န့ၣ် ကမ့ၢ်တၢ်ကလီကလီလီၤ. ဘၣ်မနုၤအဃိလဲၣ်, တၢ်လၢအရ့ဒိၣ်ကတၢၢ်လၢပကဟ့ၣ်အဝဲသ့ၣ်မ့ၢ်ဒၣ်ပတၢ်စူၢ်တၢ်နာ်န့ၣ်လီၤ. တၢ်ဒိၣ်ထီၣ်ခဲလၢာ်အကျါလၢပတၢ်ဒိၣ်ထီၣ်အပူၤန့ၣ် တၢ်သ့ၣ်ညါကစၢ်ယွၤမ့ၢ်တၢ်လၢအကါဒိၣ်ကတၢၢ်လၢပဝဲပှၤခရံာ်ဖိဒီးတကးဒံးဘၣ်လၢပှၤဟီၣ်ခိၣ်ဖိကိးဒံနီၢ်ဒဲးအဂီၢ်န့ၣ်လီၤ. ပဒိၣ်ထီၣ်လၢတၢ်သ့ၣ်ညါကစၢ်ယွၤသ့ကျဲအိၣ်ဝဲအါမး, လၢတၢ်ထုကဖၣ် လၢတၢ်လဲၤမၤလိကစၢ်ယွၤကလုၢ်ကထါ လၢတၢ်လဲၤလၢတၢ်ဘူၣ်ထီၣ်ဘါထီၣ်, အဝဲန့ၣ်မ့ၢ်တၢ်ဒိၣ်ထီၣ်အကျဲလၢတၢ်သ့ၣ်ညါအါထီၣ်ကစၢ်ယွၤန့ၣ်လီၤ. ပတိၢ်ဒိသၢဃု, သ့ၣ်ညါယွၤလၢနကျဲခဲလၢာ်ဒီးအဝဲဒၣ်ကမၤလိာ်နကျဲလီၤ. ပမ့ၢ်သ့ၣ်ညါကစၢ်ယွၤလၢပတၢ်ဒိၣ်ထီၣ်အပူၤန့ၣ်န့ၣ် ကျဲလၢပကဘၣ်လဲၤ ကျဲလၢပကဘၣ်ဆၢတဲာ်န့ၣ်န့ၣ် ကစၢ်ယွၤကဃၣ်လိာ်န့ၢ်ပှၤလီၤ. တလိၣ်လၢပကဘၣ် တလိၣ်လၢပကစၢ်ကဘၣ်န့ၣ်ဘၣ်မးနီၤ, ပကမၤလိာ်မၤကိးဘၣ်. ဖဲကတိၢ်ဒိသၢဃုန့ၣ်တဲ ပမ့ၢ်သ့ၣ်ညါကစၢ်ယွၤလၢပတၢ်ဒိၣ်ထီၣ်န့ၣ်န့ၣ် အဝဲဒၣ်ကမၤလိာ်ပကျဲန့ၣ်လီၤ. အဃိန့ၣ်န့ၣ် တၢ်လၢပကမၤအီၤတခါဂ့ၤတခါဂ့ၤဂ့ၤန့ၣ်န့ၣ် မ့ၢ်ပၣ်ဃုာ်ဝဲဒီးကစၢ်ယွၤန့ၣ်န့ၣ် ပကျဲန့ၣ်ထီဘိန့ၣ် ပကတုၤလၢပဖီတၢၣ်လီၤ. ကစၢ်ယ့ၣ်ၡူးခရံာ်ဒိၣ်ထီၣ်လၢနီၢ်ခိလၢနီၢ်သးလၢတၢ်ဘၣ်ယွၤသးပှၤကညီသး, ပဆၢမုၢ်လၢ်လၢ ဖိခွါဖိ ပဝဲပဖိ ပလံၤလၢခံတစိၤလၢကီၢ်အမဲရကၤဝဲစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢ တၢ်သ့ၣ်ညါကစၢ်ယွၤ လၢသူၣ်လၢသးန့ၣ်လီၤ. ခဲခဲအံၤ ပမ့ၢ်ကွၢ်ဒၣ်က့ၤအမဲရကၤဒီတဘ့ၣ်ညါအပူၤန့ၣ် တနံၤညါအံၤန့ၣ်န့ၣ် ဟါလီၤခီ 5 နၣ်ရံၣ်တခီခီန့ၣ် နကထံၣ်ဘၣ်ပှၤဂဲၤ Super Bowl လၢ အဝဲအမဲရကၤ football န့ၣ် အဝဲန့ၣ်မံၤဒိၣ်မး နမ့ၢ်ဟး နတထံၣ်ကါကြီကြီလၢၤဘၣ်. အမဲရကၤသ့ၣ်တဖၣ်န့ၣ် လဲၤအိၣ်ဖှိၣ်ရိဖှိၣ်လၢတၢ်အီဘံယၤလီၢ်မ့ၢ်ဂ့ၤ အိၣ်လၢဟံၣ်လၢဃီမ့ၢ်ဂ့ၤ ဒီးဟံၣ်ဖိဃီဖိနီၤ အဝဲသ့ၣ်ကွၢ်ဝဲ အဝဲန့ၣ်မး ကိးဝဲ Super Bowl န့ၣ် ပှၤဂဲၤလိာ်ကွဲဝဲန့ၣ် လၢအမဲရကၤပာ်ဒိၣ်ဝဲဒၣ် သနာ်က့တၢ်လၢအလီၤဆီတခါ နမ့ၢ်ပာ်သူၣ်ပာ်သးလၢပှၤလၢအထီၣ်ကတၢၢ် final ကတၢၢ်ခံဂၤကတဲန့ၣ် အကိးဝဲလၢ quarterback လၢပှၤကွံာ်တၢ်န့ၣ်န့ၣ် ပှၤခံဂၤန့ၣ်န့ၣ် မ့ၢ်ပှၤခံဂၤလၢအဝဲသ့ၣ် တချုးလၢစးထီၣ်တၢ်လိာ်ကွဲဘၣ်န့ၣ် ထီဘိန့ၣ် စးထီၣ်အဝဲသ့ၣ်လၢတၢ်ထုကဖၣ် မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤနီၤ. ခဲခဲအဝဲသ့ၣ်တုၤလၢ final လီၤ. ဟါလီၤခီယဲၢ်နၣ်ရံၣ်တခီလၢ Super Bowl န့ၣ်နီၤ နကထံၣ်ဘၣ်အဝဲသ့ၣ် အဝဲန့ၣ်န့ၣ် ပှၤသံဂၤလၢအမ့ၢ်ဝဲပှၤလၢအရ့ဒိၣ်ကတၢၢ်န့ၣ်နီၤ အဝဲသ့ၣ်ပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤဒီး တုၤလၢတၢ်မၤနၢၤအဖီတၢၢ်န့ၣ်လီၤ. အဃိန့ၣ်န့ၣ် တၢ်ဒိၣ်ထီၣ်တၢတၢတခါန့ၣ် ပကဒိၣ်ထီၣ်လၢတၢ်သ့ၣ်ညါကစၢ်ယွၤ, ဒီးခံခါတခါန့ၣ် ပကဒိၣ်ထီၣ်လၢတၢ်သ့ၣ်ညါဆၢက့ၤပမူပဒါ, ပဝဲကစၢ်ယွၤဟ့ၣ်ပှၤမူဒါတဂၤတဂၤတဒ်သိးဘၣ်. တၢ်အိၣ်ဖှိၣ်ဖိန့ၣ်မူဒါတမျိုး, တၢ်အိၣ်ဖှိၣ်သရၣ်မူဒါတမျိုး, မိၢ်ပၢ်န့ၣ်မူဒါတမျိုး, ဖိန့ၣ်မူဒါတမျိုးလီၤ. တဘျီတခီၣ်ပမ့ၢ်တသ့ၣ်ညါလၢပမူပဒါမ့ၢ်တၢ်မနုၤသ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် ကကီလၢပဂီၢ်လီၤ. ပှၤကဲပလံး ပှၤကဲ firefighter အဝဲသ့ၣ်တၢ်မၤလီၤဆီလီၤ. တဂၤလၢမူဒါန့ၣ် အဝဲသ့ၣ်မၤသကိးဝဲလီၤ. တၢ်ကီတၢ်ခဲဟံၣ်မ့ၢ်ဝီတခါန့ၣ်န့ၣ် တမ့ၢ်ထဲလၢပှၤမၤပ့ၤမ့ၣ်အူတဖုလဲၤဘၣ်. ပၢၤကီၢ်နာ်က့လဲၤစ့ၢ်ကီးဝဲလီၤ. အဃိန့ၣ် ဖဲလၢဟံၣ်ပူၤကီၢ်ပူၤစ့ၢ်ကီးန့ၣ်န့ၣ် မူဒါလၢတဂၤလၢပလီၢ်ပကျဲန့ၣ်န့ၣ် ပကဟ့ၣ်ခီဟ့ၣ်နီၤလိာ်သး ဖိလၢအလီၢ် မိၢ်လၢအလီၢ် ပၢ်လၢအလီၢ်န့ၣ်လီၤ. တဂၤလၢပလီၢ် တဂၤလၢပကျဲ ပသနၢၣ်ဒၣ်ဝဲန့ၣ်တက့ၢ်. ဒီးပမ့ၢ်ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်ကတိၤဒိတၢ်ကတိၤဘၣ်ဃးဒီးတၢ်အခ့အပှၤသ့ၣ်တဖၣ်န့ၣ်န့ၣ် ကစၢ်ခရံာ်ဟ့ၣ်လီၤဝဲမူဒါ အဝဲန့ၣ်န့ၣ် ဒိလီၤဝဲ တၢ်အခိၣ်တဂၤန့ၣ် ဟ့ၣ်လီၤဝဲမူဒါ ဟ့ၣ်ခီဟ့ၣ်နီၤလီၤဝဲ တခါဘၣ်တခါ တခါဘၣ်တခါန့ၣ်လီၤ. အဃိန့ၣ် ပတၢ်ဒိၣ်ထီၣ်န့ၣ်န့ၣ် ပမ့ၢ်တသ့ၣ်ညါပမူပဒါဘၣ်န့ၣ် ပကဲတၢ်အိၣ်ဖှိၣ်ဖိ ပဒိးစူၢ်ဒိးဘျၢသးဝံၤလံ ပကိးလီၤသးလၢပှၤခရံာ်ဖိ နာ်က့လၢ တနံၣ်မးတုၤလၢတရီၤ ယဲၢ်ဘျီဃုဘျီလီၤဒုးဝဲန့ၣ် တမ့ၢ်တၢ်လၢအဘၣ်ဘၣ်. အခီပညီန့ၣ် တုၤမ့ၢ်လၢပကဲထီၣ်က့ၤပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ ပသ့ၣ်ညါ ပဘၣ်အိၣ်ဒီးပမူပဒါ ဒ်တၢ်အိၣ်ဖှိၣ်ဖိတဂၤမ့ၢ်တၢ်ဒ်လဲၣ်, ဒီးပဝဲလၢပကဲထီၣ်ဖိတဂၤစ့ၢ်ကီးန့ၣ်မ့ၢ်နီၤ ပမူပဒါမ့ၢ်တၢ်မနုၤလဲၣ်န့ၣ် အလီၢ်အိၣ်ဒိၣ်မးလီၤ. မုၢ်မဆါတနံၤအတၢ်ကီဒိၣ်မး ပှၤဖိသၣ်လၢဒိၣ်ထီၣ်လၢကီၢ်အမဲရကၤသ့ၣ်တဖၣ်န့ၣ် နတဲဘၣ်အီၤတၢ်န့ၣ် တၢ်ဒိကနၣ်စးဝဲဒိၣ်မး, တၢ်ပာ်ကဲသ့ၣ်တဖၣ်စးဝဲလီၤ. ယစးထီၣ်မၤတၢ်လၢကၠိဖဲယမူယဒါဆီတလဲန့ၣ်, ယထီၣ်တၢ်လီၢ်ဖီခိၣ်တစဲးဘီဒီး ယမူယဒါလီၤဆီန့ၣ်န့ၣ် မ့ၢ်ဘၣ်တဲန့ၣ် ယထံၣ်ဘၣ်က့ၤတၢ်အိၣ်သးသ့ၣ်တဖၣ်န့ၣ် တဘျီတခီၣ် ပှၤကၠိဖိဒုး ဒ်သိးလၢ နာ်က့ဒုးနသ့ၣ်ညါမ့ၢ်နီၤ, နမ့ၢ်ဟးပိာ်ခံဒီးယနဟးတဲ နဟးတဲဘျဲမ့ၢ်နီၤ, ယတဟးကီကီ ယကဆ့ၣ်နီၤလၢ ယကွၢ်လၢအိၣ်ဒီး security camera မ့ၢ်နီၤ, တနီၤနီၤန့ၣ်မၤဒ်လဲၣ် တနီၤနီၤအိၣ်လၢ အဆိကမိၣ်အိၣ်ခူသူၣ်ဘၢမ့ၢ်နီၤ, လဲၤအိၣ်လၢကျဲခီၣ်ထံးလၢတၢ်နၢ်ထံး ဒ်သိးလၢစံၣ်တီၤန့ၣ်မ့ၢ်နီၤ, လဲၤအိၣ်လၢတၢ်နၢ်ထံးဒ်န့ၣ်, ခဲခဲလၢပှၤကညီဖိကျါန့ၣ် ဘၣ်ဒီးကအိၣ်ယဲၢ်ဂၤဃုဂၤ လၢအမိၢ်အပၢ်ဘၣ်လဲၤစဲးထိးမံၤလၢစံၣ်ကၠိလၢ အါန့ၢ်ဒံးအနၣ်ရံၣ် 200 ဘျဲၣ်မ့ၢ်နီၤ, နီၢ်ကီၢ်န့ၣ် နမ့ၢ်စံၣ်ကၠိထဲလၢ 7 နၣ်ရံၣ်န့ၣ်န့ၣ် တၢ်သိၣ်တၢ်သီတဲဝဲလၢ အဝဲန့ၣ်န့ၣ် တန့ၢ်ဘၣ်မ့ၢ်နီၤ, ခဲခဲတနီၤ ထီၣ်ဘးလၢ နၣ်ရံၣ် 200 ဘျဲၣ်တကး လၢ 400 ဘျဲၣ်မ့ၢ်နီၤ, မိၢ်ပၢ်ဟဲစးမံၤလီၤ, တုၤလၢစးမံၤဝံၤဘျီန့ၣ် တၢ်ကမၤသးဒ်လဲၣ်န့ၣ် မ့ၢ်စဲးစံၣ်ဒံးကၠိန့ၣ်န့ၣ်, မ့ၢ်စဲးစံၣ်ဒံးကၠိန့ၣ် ပှၤဘၣ်မူဘၣ်ဒါလၢအလီၤဆီဒၣ်တၢ်လၢကွၢ်ထွဲန့ၣ် ယလဲၤတဲပၠးဝဲဘၣ်ဆၢထီၣ်က့ၤလၢစံၣ်ညီၣ်ကွီၢ်လီၤ. အဃိန့ၣ်န့ၣ် ပဖိပလံၤသ့ၣ်တဖၣ်န့ၣ်န့ၣ် လၢပှၤကညီတၢ်နာ်က့အိၣ်ဝဲနၢ်လိၤအိၣ်ဝဲ, လၢပှၤလၢနာ်က့ဒ်န့ၣ်ဟီဒ်လဲၣ်, ပကျဲးစၢးကဲလီၤ ပကျဲးစၢးသိၣ်လီၤ. ပူၤကွံာ်မဟါကီးတနွံဒီးတနွံညါန့ၣ် လၢကၠိပှၤထိလိာ်သးခံဘျီ, လၢယဘၣ်လဲၤပြဲး အပိာ်မုၣ်မ့ၢ်နီၤ တမ့ၢ်ပိာ်ခွါဘၣ်, လၢပူၤကွံာ်တနွံဒုးပိာ်ခွါထိလိာ်သးအိၣ်မ့ၢ်နီၤ ပှၤကညီဖိ, မ့မ့ၢ်ပှၤပိာ်ခွါထိလိာ်သးဒုးန့ၣ် ကိညါမ့ၢ်နီၤ, ထိလိာ်သးဝဲန့ၣ် လဲၤဖီၣ်တြံသ့ၣ်နကၢသ့ၣ်ကိညါမ့ၢ်နီၤ, အပိာ်မုၣ်ထိလိာ်သးဝဲန့ၣ်လဲၤဝဲဒုး ဖဲမဟါကီးတနွံမုၢ်လွံၢ်နံၤန့ၣ် အတဲအါလိာ်သးတၢ်ဝဲဒၣ် လဲၤခိးပှၤညီဒီးဃ့ထိပှၤညီန့ၣ် လဲၤခိးပှၤညီလၢတၢ်ခိၣ်ထီၣ်လၢကျဲခိၣ်ထီၣ် ယကွၢ်လၢ camera မ့ၢ်နီၤ, ယထံၣ်ဘၣ်ယလဲၤထီၣ်ကၠိဝဲဒုး ဝဲတဂၤန့ၣ် ယတဲအီၤက့ၤလီၤမ့ၢ်နီၤ, က့ၤလၢလဲၤလၢ office န့ၣ် ယမၢလဲၤ, ယမၢလဲၤနာ်က့တလဲၤဘၣ်ဒီး လၢခံဝဲတဂၤဖီၣ်န့ၢ်တၢ်က့ဝဲတၢ်ကွံာ်ကၠိအဝဲဒုး ယအိၣ်လၢတၢ်ခၢၣ်သးဝဲဒုး ထိလိာ်သးဝဲဒုး ယမဲာ်ဒီး ထိလိာ်သးလၢညါတတၢဘျီ ယမဲာ်ဒီးန့ၣ် ကၢ်မ့ၢ်နီၤ, ယလဲၤဆီလဲလီၤ, ခဲခဲထိလိာ်သးခံဘျီဘျီ ယမဲာ်ဒီးဝဲန့ၣ် ဒ်သိးလၢကွံာ်ကွီမ့ၢ်နီၤ, အဝဲ stress မ့ၢ်နီၤ, ယတဲကၠိခိၣ်တၢ်န့ၣ် ဘၣ်လဲၤဆီလဲက့ၤလၢသီသ့ၣ်ညါ, မဲာ်ဒီးအိၣ်ခံဘ့ၣ်မ့ၢ်နီၤ, က့ဟံးဃာ်ဒီး backup တဘ့ၣ်မ့ၢ်, backup တဘ့ၣ်အပှ့ၤဘၣ်လၢဝဲတဘ့ၣ်အပှ့ၤဒိၣ်တစဲး ထဲလၢအဘိကျိတခါ ယလဲၤဆီလဲန့ၣ်လၢ လၢတပီၢ် 70 ဘျဲၣ်လံမ့ၢ်, အဃိန့ၣ်မ့ၢ်ယတဲ မ့ၢ်လဲၤဆီလဲခဲလၢာ်ခဲဆ့အီၤတလၢာ်လၢသၢပီၢ်ဘျဲၣ်ဂၤ, အဃိန့ၣ် သရၣ်တဲယၤမ့ၢ်လဲၤဆီလဲနာ်က့လၢ district န့ၣ် ဟ့ၣ်စၢၤကဒါက့ၤလီၤ. အဃိန့ၣ်န့ၣ် တဘျီတခီၣ် ပမ့ၢ်ကွၢ်ကဒါက့ၤ ပဖိမုၣ်ဖိခွါလၢတၢ်ဒိၣ်လၢကီၢ်အမဲရကၤန့ၣ်န့ၣ် နကွၢ်ကဒါက့ၤဒ်သိးလၢ တၢ်ခွဲးတၢ်ယာ်လၢအဝဲသ့ၣ်ဂီၢ်ဂ့ၤဒိၣ်တလၢမ့ၢ်နီၤ, ပူၤကွံာ်လၢညါတဘျီလၢသရိာ်န့ၣ် ယတဲလံ လၢကၠိန့ၣ်န့ၣ် ပှၤဖိသၣ်အီၣ်ဒၣ်တနီၤနီၤမ့ၢ်နီၤ, အမၤဆဲးဒၣ်မ့ၢ်နီၤ, မၤလီၤဆံၣ်လီၤလီၤဒၣ်တၢ်နုၢ်ထံသ့ၣ်လူလီၤဝဲယါန့ၣ်, လၢခံ ယလဲၤဒီးပလံၤအိၣ်တဂၤန့ၣ် ယတဲ ပှၤကၠိဖိသ့ၣ်တဖၣ်မ့ၢ်နီၤ အဝဲသ့ၣ်အီၣ်မၤဂီၤဒၣ်, ပလံၤလၢအမၤတၢ်ဖဲကၠိတဲသးသ့ၣ်ညါ ပှၤယတဲတၢ်အီၣ်တနီၤနီၤမ့ၢ်နီၤ အိၣ်တ့ၢ်ပိၢ်က့ၤဒီဒူၣ်မ့ၢ် ဒ်သိးလၢအကၠိဖိမ့ၢ်တဟဲထီၣ်ကၠိဘၣ် တၢ်အီၣ်လၢအသ့ၣ်မၤဝဲဒ်သိးလၢ extra food န့ၣ်မ့ၢ်နီၤ ပလံၤတဲယၤ နအဲၣ်ဒိးသ့ၣ်ညါ အဂၤတခါန့ၣ် လီၤသးကဒိၣ်ဒံး တၢ်အီၣ်လၢအအိၣ်တ့ၢ်လၢအပိၢ်သ့ၣ်တဖၣ်န့ၣ်မ့ၢ်နီၤ နကလဲၤဒုးအီၣ်ပှၤညီ နကလဲၤဟ့ၣ်လၢ donation လၢမုၢ်ဂၤန့ၣ် အဝဲသ့ၣ်တဟ့ၣ်တၢ်ပျဲဘၣ်. အဝဲသ့ၣ်မၤတၢ်အီၣ်န့ၣ် အဝဲသ့ၣ်လဲၤအိၣ်ပိာ်မိၣ်န့ၣ်မ့ၢ်နီၤ တၢ်ထံတၢ်နိတၢ်သူတၢ်သၣ်တၢ်မနုၤန့ၣ် အဝဲသ့ၣ်ကၠူတဂ့ၤဝဲကလီကလီလီၤ. နာ်က့တခါန့ၣ် အဝဲသ့ၣ်ဟ့ၣ်န့ၢ်တၢ်ပျဲလၢပှၤလၢအဲၣ်ဒိးပှၤတ့ၢ်တၢ်အီၣ်န့ၣ် ပှၤတ့ၢ်အီၤလဲၤရဲၣ်လီၤဝဲအီၤဒုး ပှၤလၢအဲၣ်ဒိးဟံးအါထီၣ်အီၤဒုး ဟံးအါထီၣ်န့ၢ်မ့ၢ်နီၤ ဒ်သိးလၢ apple တၢ်တကွံတၢ် ဒ်သိးလၢ အဝဲန့ၣ် orange တၢ်သ့ၣ်တဖၣ်န့ၣ်န့ၣ် ပပှၤကညီဖိတနီၤနီၤဒုး လဲၤဟံးန့ၢ်ဝဲအိၣ်မ့ၢ်နီၤ. နီၢ်ကီၢ်ဒုး ကစၢ်ယွၤအဘျုးဖှိၣ် ကစၢ်ယွၤတၢ်ကတဲာ်ကတီၤမ့ၢ်နီၤ နမ့ၢ်အီၣ်နလူမၤဂီၤက့ၤဒ်န့ၣ်မ့ၢ် နဆိကမိၣ်ယၤလဲၣ် ပလံၤတဲဒီး နလဲၤဟ့ၣ်နီၤဝဲလၢပှၤ homeless မ့ၢ် နလဲၤဟ့ၣ်ဝဲလၢ donation လၢအဂၤမ့ၢ် တၢ်အီၣ်တၢ်အီသ့ၣ်တဖၣ်န့ၣ်ဂ့ၤလီၤ. ဘၣ်မနုၤဃိဘၣ်လူကလီက့ၤဝဲလဲၣ်. အဃိန့ၣ်န့ၣ် ကစၢ်တၢ်ကတဲာ်ကတီၤလၢပဝဲ ပဝဲလီၤဆီဒၣ်တၢ်ပပှၤကလုာ်ကညီအဂီၢ် ပဝဲလၢအအိၣ်ဘၣ်လၢထံဒိၣ်ကီၢ်လဲၢ်ဂ့ၤဒိၣ်မး တၢ်ကူၣ်ဘၣ်ကူၣ်သ့ သရၣ်သရၣ်မုၣ်သိၣ်လိ တၢ်ခွဲးတၢ်ယာ် ပမ့ၢ်တဂုာ်ကျဲးစၢးယံာ်ဒံးဘၣ်န့ၣ် ပကအိၣ်တ့ၢ်လၢပှၤလီၢ်ခံလီၤ. လၢလီၢ်ခံကတၢၢ်တထံၣ်န့ၣ် ပကဒိၣ်ထီၣ်ဒ်လဲၣ်န့ၣ် ပကဒိၣ်ထီၣ်လၢတၢ်သ့ၣ်ညါတၢ်ကူၣ်သ့ ဒီးပကဒိၣ်ထီၣ်လၢတၢ်ဟံးန့ၢ်တၢ်ကူၣ်ဘၣ်ကူၣ်သ့လီၤ. စိၤဆၢကတီၢ်ခဲအံၤ ပူၤကွံာ်လၢညါပမိၢ်ပပၢ်တၢ်ကတိၤဖျၢၣ်တဲဝဲထီဘိ တဲဝဲနမ့ၢ်သ့လံနအီၣ်ဘၣ်မ့ၤ နတသ့လံနအီၣ်ဘၣ်မ့ၤ တၢ်ကတိၤဝဲန့ၣ် ပှၤတနီၤနီၤဟံးန့ၢ်ဝဲ ဘၣ်နီတမံၤဧါ နမ့ၢ်တကျၢၤလံဘၣ်နာ်က့ နအီၣ်ဘၣ်မ့ၤလီၤ. နမ့ၢ်တသ့ၣ်ညါတၢ်ကူၣ်ဘၣ်ကူၣ်သ့ဘၣ်သ့ၣ် နကအီၣ်ဘၣ်မ့ၤလီၤ. အဃိန့ၣ် နဟဲတုၤလၢကီၢ်ဝဲအံၤဒုး နတသ့လံ နတသ့လံဘၣ်ဒုး နဘၣ်လဲၤမၤလၢတၢ်ညၣ်ယိာ် နကဘၣ်တူၢ်နာ်သးလၢတၢ်ချံၣ်ကျါ တၢ်ကိၢ်ကျါလီၤ. ဘၣ်ဆၣ်နမ့ၢ်သ့လံဟီမး နမ့ၢ်သ့လံဟီဒီး နကအိၣ်ဘၣ်လၢ တၢ်လီၢ်လၢရူလၢတ့မးနီၤ လၢအပတီၢ်ထီတၢ်မၤလၢအဘီၣ်အညီလီၤ. နကအိၣ်ဘၣ်လၢနမ့ၢ်အဲၣ်ဒိးအီတၢ်ခုၣ်နအီ နတၢ်မ့ၢ်ကိၢ်နအီ ဝဲန့ၣ်ညီမးနီၤ. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဖိမုၣ်ဖိခွါသ့ၣ်တဖၣ်မးနီၤ ပှၤလၢချုးန့ၢ်နအိၣ်ဖျဲၣ်ဆၢက့ၤမ့ၢ်ဂ့ၤ ပှၤသူၣ်ဘီၣ်သးစၢ်မ့ၢ်ဂ့ၤမးနီၤ သုကဟံးန့ၢ်တၢ်ကူၣ်ဘၣ်ကူၣ်သ့ လၢတၢ်ခွဲးတၢ်ယာ်အိၣ်ဒံးအဆၢကတီၢ်န့ၣ်တက့ၢ်. တၢ်လၢအရ့ဒိၣ်ကတၢၢ်န့ၣ် လံာ်ကတိၤဒိတဲဘၣ်ပှၤ တၢ်ခိၣ်ကျၢၢ်န့ၣ်မ့ၢ်တၢ်ကူၣ်သ့လီၤ. ပမ့ၢ်လိၣ်ဘၣ်တၢ်ကူၣ်သ့န့ၣ်န့ၣ် လံာ်စီဆှံတဲပှၤ ပဘၣ်ဃ့လၢကစၢ်ယွၤအအိၣ်လီၤ. စိၤဆၢကတီၢ်ခဲအံၤ တၢ်လဲၤထီၣ်လဲၤထီအါမးနီၤ ပမၤလိန့ၢ်တၢ် တၢ်ခွဲးတၢ်ယာ်အိၣ်အါမး နာ်က့ပှၤလၢကထုးလီၤဃံၤပှၤ ပှၤလၢကကွဲန့ၢ်လၢန့ၢ်ပှၤန့ၣ် ကျဲအိၣ်စ့ၢ်ကီးဝဲ လၢ social media မုၢ်မဆါန့ၣ် တၢ်မၤသးလၢကၠိလၢတၢ်အ့ၣ်လိာ်ဆိးက့ တၢ်တလီၢ်တလီၢ်လီၢ်န့ၣ် ခီဖျိလၢ social media အဃိလီၤ. ပအိၣ်သဝံစုသဝံခီၣ်တသ့ဘၣ်, ပကဒိၣ်ထီၣ် လၢပတၢ်ဒိၣ်ထီၣ်အပူၤ, ပကဂုာ်ကျဲးစၢးဃုသ့ၣ်ညါကစၢ်ယွၤ, ပကဂုာ်ကျဲးစၢးဟံးန့ၢ်တၢ်ကူၣ်ဘၣ်ကူၣ်သ့, ပကအိၣ်ဒီးတၢ်ဒိကနၣ် ပမိၢ်ပပၢ်သရၣ်သမါသ့ၣ်တဖၣ်အကလုၢ်န့ၣ်တက့ၢ်. လံာ်ကတိၤဒိ ဆၢဒိၣ် 1 ဆၢဖိ 7 တဲဝဲမ့ၢ်နီၤ တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. The fear of the Lord is the beginning of wisdom. ပမ့ၢ်လီၢ်ကီၢ်တၢ်သ့ၣ်ညါတၢ်ကူၣ်ဘၣ်ကူၣ်သ့ဝဲန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢပျံၤယွၤလီၤ. ဒီးကတိၤဒိ 19 ဆၢဖိ 8 တဲဝဲ တၢ်ကူၣ်ဘၣ်ကူၣ်သ့မ့ၢ်နီၤ ဝဲန့ၣ် ဟဲစိာ်န့ၢ်နၤတၢ်သူၣ်ဖှံသးခု တၢ်သူၣ်ဖှံသးညီလီၤ. ဒီးဆူမဲာ်ညါန့ၣ် ကတိၤဒိ 19:19 န့ၣ် Wisdom is better than money. တၢ်ကူၣ်ဘၣ်ကူၣ်သ့န့ၣ်မ့ၢ် အလုၢ်ဒိၣ်ပှ့ၤဒိၣ်န့ၢ်ဒံး ထူဧိၤလွဲဧိၤကျိၣ်ဧိၤစ့ဧိၤန့ၣ်လီၤ. ပဆၢမုၢ်လၢ်လၢ ပဖိမုၣ်ဖိခွါ ပှၤသူၣ်ဘီၣ်သးစၢ်သ့ၣ်တဖၣ်မ့ၢ်နီၤ ကဂုာ်ကျဲးစၢး ဃုသ့ၣ်ညါ မၤန့ၢ်တၢ်ကူၣ်ဘၣ်ကူၣ်သ့ ဂုာ်ကျဲးစၢးဃုသ့ၣ်ညါမၤလိကစၢ်အကလုၢ်ကထါလၢအဝဲသ့ၣ်တၢ်အိၣ်မူပူၤန့ၣ်တက့ၢ်. တၢ်ဟ့ၣ်ဂံၢ်ဟ့ၣ်ဘါလၢခံခါတခါဘၣ်ဃးလၢ တၢ်စံးဘျုးစံးဖှိၣ်လီၤ. တၢ်စံးဘျုးစံးဖှိၣ်ခိၣ်တီလၢယပာ်လီၤမ့ၢ်ဝဲ တၢ်စံးဘျုးစံးဖှိၣ်အလုၢ်အပှ့ၤ the value of thanksgiving. ကစၢ်ယွၤလၢအတ့လီၤပှၤတဂၤအံၤန့ၣ် အဲၣ်ဒိးလၢပကစံးဘျုးအီၤလီၤ. The purpose လၢအ create ပှၤန့ၣ် အဲၣ်ဒိးလၢပကဘူၣ်ထီၣ်ဘါထီၣ်စံးထီၣ်ပတြၢၤအီၤလီၤ. နာ်က့မုၣ်ကီၤလံၢ်အတၢ်တိာ်အီၤဒ်န့ၣ်လၢ ပဝဲသ့ၣ်တဖၣ်န့ၣ် ပသုတဘူၣ်ထီၣ်ဘါထီၣ်ကစၢ်ယွၤတဂ့ၤ, ပသုကလဲၤလၢကျဲကမူၤကမၣ်အဂီၢ်လီၤ. အဃိန့ၣ် ဖဲလံာ်တၢကွဲးနီၣ် 29:16 န့ၣ် တဲဝဲဒၣ်ဒ်အံၤ, ယွၤပကစၢ်ဧၢ, တၢ်ဖိတၢ်လံၤလၢပကတဲာ်ကတီၤတ့ၢ်ခဲလၢာ်အံၤ, အခီပညီန့ၣ် ပဟံၣ်ပဃီ ပကါ ပဆၣ်ဖိကီၢ်ဖိသ့ၣ်တဖၣ်န့ၣ် ဒ်သိးပကသူၣ်ဟံၣ်လၢနလံာ်စီဆှံအဂီၢ်န့ၣ် ဟဲဝဲလၢနစုပူၤဒီးမ့ၢ်ဒၣ်နတၢ်ဒၣ်နဲအိၣ်ဒီးနၤခဲလၢာ်လီၤ. တၢ်တမံၤဂ့ၤတမံၤဂ့ၤလၢပဒိးန့ၢ်ဘၣ်န့ၣ် မ့ၢ်ဒၣ်ကစၢ်အတၢ်ကတဲာ်ကတီၤလီၤ. ခဲခဲအံၤ ပအဲၣ်ဒိးမၤလိဒုးသ့ၣ်ညါဒီးဟ့ၣ်ဂံၢ်ဘါလိာ်က့ၤသးဘၣ်ဃးလၢ တၢ်စံးဘျုးစံးဖှိၣ်အလုၢ်အပှ့ၤန့ၣ်လီၤ. တၢ်ဂ့ၢ်သၢထံၣ်ဖိလၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်က့ၤပသး ဘၣ်ဃးလၢတၢ်စံးဘျုးစံးဖှိၣ်အလုၢ်အပှ့ၤ, ဖဲလံာ်ဖံလံးပံး ဆၢဒိၣ် 4 ဆၢဖိ 6, 7 န့ၣ် လံာ်စီဆှံတဲဘၣ်ပှၤနီၤ, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ လၢတၢ်ကိးမံၤဒဲးန့ၣ်န့ၣ် တဲတၢတထံၣ်န့ၣ်လၢတၢ်ထုကဖၣ်, အိၣ်ဒီးတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်န့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်တၢ်လၢပသ့ၣ်ညါနၢ်ပၢၢ်န့ၣ် ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ကျဲသၢဘိခီၣ်ခါသၢခါလၢပအဲၣ်ဒိးမၤလိဘၣ်ဃးလၢ ပကမၤဟးဂီၤက့ၤတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢပတၢ်အိၣ်မူအပူၤန့ၣ်, တၢ်တၢတၢတထံၣ်န့ၣ်န့ၣ် လံာ်စီဆှံတဲဝဲ သုတဘၣ်ယိၣ်တၢ်နီတမံၤန့ၣ်, do not worry, တဘၣ်ဘၣ်လိၣ်ယၤနီတမံၤတဂ့ၤ. ပတဲညီလီၤ ဘၣ်ယိၣ်တဂ့ၤ ဘၣ်ယိၣ်တဂ့ၤ ပဝဲပှၤဟီၣ်ခိၣ်ဖိပဘၣ်ယိၣ်တၢ်လီၤ. ပအိၣ်ဒီးပတၢ်ကိၢ်တၢ်ဂီၤလီၤ. ထဲလၢပကစးထီၣ် ပတၢ်အိၣ်ဖှိၣ်သူၣ်ထီၣ်သးသီသီန့ၣ် ပကပှ့ၤသရိာ်န့ၣ်န့ၣ်မးန့ၣ် ပတၢ်ဘၣ်ယိၣ်အိၣ်န့ၣ်, တၢ်အံၤမ့ၢ်ပဟ့ၣ်သရိာ်လဲၣ်ကန့ၢ်ဧါ, တၢ်အံၤမ့ၢ်ပယိမ့ၣ်အူဖးဆါထံလဲၣ်ကန့ၢ်ဧါ, တၢ်အံၤတမ့ၢ်ပသရိာ်ဧါ ပလဲၤဘါယွၤကကဲထီၣ်တၢ်ကီတၢ်ခဲတမံၤမံၤဒီး တၢ်ဘၣ်ယိၣ်ဘၣ်ဘီအိၣ်လီၤ ပဝဲပှၤဟီၣ်ခိၣ်ဖိ. စီၤကၤလံၤဒီးစီၤယိၤၡူ, Caleb and Joshua, မ့ၢ်ဒၣ်ပှၤခံဂၤလၢလဲၤကွၢ် ကီၢ်တၢ်စံးပာ်လၢဟဲက့ၤကၠီၤက့ၤ တၢ်သူၣ်ခုသးခုလီၤ. တဟဲက့ၤကၠီၤတၢ်ဘၣ်ယိၣ် တဟဲက့ၤကၠီၤတၢ် တဒုးအိၣ်ထီၣ်တၢ်သူၣ်ဒ့ဒီသးဒ့ဒီဘၣ်. မုၢ်မဆါတနံၤညါအံၤ ပှၤလၢအမၤ research Doctor Walter န့ၣ် တဲဝဲဒၣ် တၢ်လၢပဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်မ့ၢ်နီၤ အမျး 40 န့ၣ်န့ၣ် ဟဲကဲထီၣ်သး တကဲထီၣ်သးနီတဘျီဘၣ်. အဃိန့ၣ် ပတၢ်ဘၣ်ယိၣ်ဘၣ်ဘီ 40 န့ၣ်န့ၣ် တမ့ၢ်တၢ်လၢအကဲထီၣ်သးသ့ဘၣ်. ဒီးဆူမဲာ်ညါလီၤတဲာ်ကဒီးဝဲ ပတၢ်ဘၣ်ယိၣ်ဘၣ်ဘီလၢပှၤဟီၣ်ခိၣ်ဖိဘၣ်ယိၣ်ဝဲသ့ၣ်တဖၣ်န့ၣ် အမျး 130 န့ၣ်န့ၣ် မ့ၢ်တၢ်လၢအမၤတ့ၢ်လံအသးသ့ၣ်တဖၣ်လံ. ပဘၣ်ယိၣ်ဒၣ် ပမ့ၢ်ထုးကွံာ်န့ၣ် 70 လံ, တၢ်လၢအပူၤကွံာ်လံဒီး တကဲထီၣ်သးဘၣ်န့ၣ် ပတဘၣ်ယိၣ်ဒၣ်န့ၣ်န့ၣ် အမျးအိၣ်တ့ၢ်က့ၤ 30 လီၤ. ပကွၢ်နာ်က့ၤ 30 န့ၣ် တဲကဒီးဝဲဒၣ်ဒ်လဲၣ်, ထဲလၢ 12 မျးကယၤန့ၣ်န့ၣ် ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် မ့ၢ်တၢ်လၢ တမ့ၢ်တၢ်လၢအဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ, မ့ၢ်တၢ်လၢထံကၢၣ်ဖိဖိလီၤ. ဒီးမ့မ့ၢ်တၢ်လၢ အဝဲမျး 10 အီၤဒ်န့ၣ်န့ၣ် ပဘၣ်ယိၣ်ဒၣ်လၢပတၢ်အိၣ်ဆူၣ်အိၣ်ချ့အဂီၢ်, ပဘၣ်ယိၣ်ဒၣ်လၢပနီၢ်ခိတၢ်အိၣ်ဆူၣ်အိၣ်ချ့ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ထဲဒၣ်လၢ 8 မျးကယၤလီၤ. အမျး 100 လၢပတၢ်ဘၣ်ယိၣ်အကျါန့ၣ် မ့ၢ်ဒၣ် 8 မျးကယၤလၢ အအိၣ်ဒီးလၢ အလဲၤအဘၣ်ဂံၢ်ဘၣ်ဝီအဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်တဲဝဲဒၣ်နီၤ, ခဲမုၢ်ဆ့ၣ်န့ၣ်န့ၣ် တဘၣ်လိၣ်ဘၣ်ယိၣ်ဒၣ်လၢအဂီၢ်တဂ့ၤ. ခဲဂီၤကီးန့ၣ် ကဘၣ်ယိၣ်ဒၣ်လၢအဂီၢ်ဒၣ်ဝဲလီၤ. အဝဲမ့ၢ်ကစၢ်ယ့ၣ်ၡူးခရံာ်အတၢ်ကတိၤလၢဒုးသ့ၣ်နီၣ်ထီၣ်က့ၤအပျဲၢ်အဘီၣ်မ့ၢ်ဂ့ၤ, ဒုးသ့ၣ်နီၣ်ထီၣ်က့ၤပဝဲပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ခဲမုၢ်ဆ့ၣ်ပမ့ၢ်ဘၣ်ယိၣ်ဒၣ်န့ၣ်န့ၣ် ခဲမုၢ်နၤဒုးပတၢ်ကီတၢ်ခဲ ပကမံပတၢ်ဆိကမိၣ်သ့ၣ်တဖၣ်န့ၣ် ကကီကခဲဝဲ, ပအီၣ်အီနာ်က့ အယၣ်သးကလီၤဘျါဝဲ. အဃိန့ၣ် ကစၢ်ယ့ၣ်ၡူးခရံာ်တဲဝဲ ခဲမုၢ်ဆ့ၣ်န့ၣ်န့ၣ် အတၢ်ဘၣ်ယိၣ်န့ၣ်န့ၣ် အိၣ်ဒၣ်ဝဲလၢအဂီၢ်ဒၣ်ဝဲန့ၣ်တက့ၢ်. တၢ်ခံထံၣ်တထံၣ် လၢပကမၤဟးဂီၤက့ၤပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်န့ၣ် ပတဘၣ်လိၣ်ဘၣ်ယိၣ်တဂ့ၤ. ခံထံၣ်တထံၣ်လံာ်စီဆှံဒုးသ့ၣ်နီၣ်က့ၤပှၤလၢပကဘၣ်ဘါထုကဖၣ်တၢ်လၢတၢ်ကိးမံၤဒဲးအပူၤ, pray about everything. ဖဲလံာ်စီဆှံမုၢ်ကီၢ်ကစၢ်အကလုၢ်ကထါတဲဘၣ်ပှၤ လၢတၢ်ထုကဖၣ်အိၣ်ဒီးတၢ်ဃ့ကညး, ပဘၣ်ယိၣ်ဒၣ် 8 မျးကယၤန့ၣ်န့ၣ် ပကဃ့ကညးကစၢ်ယွၤ, ပကဒုးသ့ၣ်ညါကစၢ်ယွၤ တဲဝဲ လၢတၢ်လၢပအဲၣ်ဒိး ဒီးတၢ်လၢပသးလီ ဒီးတၢ်လၢပလိၣ်ဘၣ်သ့ၣ်တဖၣ်န့ၣ်တက့ၢ်. ကစၢ်ယွၤန့ၣ် နီၢ်ကီၢ်ဒုးသ့ၣ်ညါဝဲ ပတၢ်လိၣ်ဘၣ်ဒုးယဲ ကစၢ်ယွၤသ့ၣ်ညါဝဲ ပှၤဟီၣ်ခိၣ်ဖိတၢ်လိၣ်ဘၣ်န့ၣ် ကိးဂၤဒဲးလီၤ. သနာ်က့ဒီး ပမ့ၢ်ဃ့အီၤ, ပမ့ၢ်ဃ့အီၤန့ၣ်န့ၣ် အဝဲဒၣ်သ့ၣ်ညါဝဲသနာ်က့ဒီး တၢ်လၢပဃ့အီၤအဃိန့ၣ်န့ၣ် အဝဲကဟ့ၣ်ပှၤတၢ်အါန့ၢ်ဒံးတၢ်လၢပဃ့သ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်တဲဝဲ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲအလိၤတက့ၢ်. အဂ့ၢ်ဒ်အံၤ အဝဲဒၣ်သးအိၣ်သုလီၤ. စီၤပီလူးတဲဝဲန့ၣ်န့ၣ် cast all your care, နတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢအလိၤ အဝဲသးအိၣ်ပှၤလီၤ. ဖဲလၢစီၤပီလူးပှဲၤလံာ်စီဆှံတဆၢအံၤမ့ၢ်နီၤ မုၢ်ကီၢ်ဖဲလၢယဖးထီၣ်န့ၣ်န့ၣ် ဘၣ်ယိၣ်ဒၣ်နီတမံၤတဂ့ၤ လၢတၢ်ခဲလၢာ်အိၣ်ဒီး စံးထီၣ်ပတြၢၤကစၢ်အဘျုးအဖှိၣ်. စီၤပီလူးပှဲၤလံဝဲန့ၣ်န့ၣ် စီၤပီလူးအနီၢ်ကစၢ်ဒၣ်ဝဲတအိၣ်လၢတၢ်လီၢ်မုာ်, စီၤပီလူးတအိၣ်ဘၣ်လၢတၢ်အီၣ်တၢ်အီလၢလၢပှဲၤပှဲၤဘၣ်. စီၤပီလူးအိၣ်ဖဲလဲၣ်, စီၤပီလူးအိၣ်လၢပှၤခးတံၢ်ဃာ်အခီၣ်နီၤ, အိၣ်လၢတၢ်ဒုးဃာ်အပူၤန့ၣ်, စီၤပီလူးကွဲးလီၤဝဲလံာ်စီဆှံန့ၣ် လၢဆိးပူၤဒၣ်လဲာ်န့ၣ်န့ၣ် အတဘၣ်ယိၣ်ဒၣ်နီတမံၤဘၣ်. ပဝဲလၢပအိၣ်ဘၣ်လၢ sofa ဖီခိၣ် ပအိၣ်ဘၣ်လၢဟံၣ်ထၢဖီခိၣ်န့ၣ်န့ၣ် ပမ့ၢ်ဘၣ်ယိၣ်ဘၣ်တၢ်န့ၣ်ဒုးမ့ၢ်နီၤ, အဝဲန့ၣ်ဒုး ပကဘၣ်ဃ့ဘါထုကဖၣ်အါ လၢပတၢ်ဘၣ်ယိၣ်သ့ၣ်တဖၣ်ကလီၤမၢ်အဂီၢ်န့ၣ်တက့ၢ်. လၢလီၢ်ခံကတၢၢ်တထံၣ်လီၤ. လၢလီၢ်ခံကတၢၢ်တထံၣ်န့ၣ်န့ၣ် စံးဘျုးကစၢ်ယွၤလၢတၢ်ခဲလၢာ်, စံးဘျုးကစၢ်ယွၤလၢတၢ်ခဲလၢာ်န့ၣ်တက့ၢ်. Thanks God in everything မ့ၢ်နီၤ. ဖဲစီၤပီလူးတဲလၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ် ဒီး တၢ်လၢပအဲၣ်ဒိးသ့ၣ်တဖၣ်န့ၣ်န့ၣ် ပျဲကစၢ်ယွၤသ့ၣ်ညါမ့ၢ်နီၤ, ပတၢ်လိၣ်ဘၣ်သ့ၣ်တဖၣ်န့ၣ်တက့ၢ်. ဖဲလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် တဲဝဲဒၣ်ဒ်အံၤလီၤ. ပသ့ၣ်ညါလၢပှၤလၢအအဲၣ်ကစၢ်ယွၤ ပှၤလၢဘၣ်တၢ်ကိးအီၤဒ်တၢ်ကူၣ်ပာ်အသိးန့ၣ် တၢ်ခဲလၢာ်မၤဃုာ်အသးလၢတၢ်ဂ့ၤလၢအဂီၢ်လီၤ. အလီၢ်အိၣ်လၢပကဘၣ်စံးဘျုးကစၢ်ယွၤလၢတၢ်ခဲလၢာ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အပူၤဒုးသ့ဝဲ, တၢ်ခဲလၢာ်အဃိဒုးပစံးဘျုးတသ့ဘၣ်. တၢ်ခဲလၢာ်အပူၤစံးတၢ်န့ၣ် တၢ်ကမၤအသးဒီးပှၤဒ်လဲၣ်ဒ်လဲၣ်န့ၣ် လၢတၢ်ခဲလၢာ်အပူၤဒုးပဘၣ်စံးဘျုးကစၢ်ယွၤလီၤ. လၢတၢ်ခဲလၢာ်အဃိပမ့ၢ်ဘၣ်စံးဘျုးကစၢ်ယွၤနီၤ, တၢ်ဆူးတၢ်ဆါလၢ cancer လၢမနုၤဒုး ပစံးဘျုးတန့ၢ်ဘၣ်. နာ်က့ဒီး ကစၢ်ယွၤကိးထီၣ်ပှၤလၢဘၣ်ကီဘၣ်ခဲလၢ ဒုက္ခသည်, လၢညါပတအိၣ်ဘၣ်လၢဒုက္ခသည်ဘၣ်, လၢ မှံခိၣ်သိၣ်လၤကျါနီၤ, လၢ ကစၢၢ်ကလိလၢဒူသဝီ ဟဲထီၣ်လၢဘၣ်ကီဘၣ်ခဲဒဲကဝီၤ, ဒီးခဲဖဲတုၤဘၣ်လၢထံဒိၣ်ကီၢ်လဲၢ်ဝဲ တမ့ၢ်ပတၢ်တိာ်နီတဂၤဘၣ်, တမ့ၢ်ပတၢ်မုၢ်လၢ်နီတဂၤဘၣ်, ဘၣ်ဆၣ်ကစၢ်ယွၤအိၣ်ဒီးအတၢ်တိာ်အတၢ်ကူၣ်ပာ်လၢပဝဲကိးဒံနီၢ်ဒဲးအဂီၢ်န့ၣ်လီၤ. ပစံးဘျုးကစၢ်ယွၤသ့ဝဲလၢ ကစၢ်ယွၤအိၣ်ဒီးပဝဲဒၣ်ကိးဂၤဒဲးတၢ်တိာ်သ့ၣ်တဖၣ်လၢအဝဲအဂီၢ်အဃိန့ၣ်လီၤ. ပစံးဘျုးကစၢ်ယွၤအလီၢ်အိၣ်ဒိၣ်သပှၢ်ကတၢၢ်လၢ ကစၢ်ယွၤမ့ၢ်ကစၢ်လၢဒိၣ်ဝဲအဃိန့ၣ်လီၤ. ပလီၢ်အိၣ်လၢပကဘၣ်စံးဘျုးကစၢ်ယွၤ, ပတၢ်ကီတၢ်ခဲန့ၣ်န့ၣ် ဆ့န့ၢ်ဒံးကစၢ်ယွၤလၢပဘါတဂၤအံၤဒဲး, ပဖိခွါနာ်က့မ့ၢ်ဂ့ၤ, ပဖိခွါတဒိကနၣ်တၢ် ပဖိမုၣ်နာ်က့မ့ၢ်ဂ့ၤ, ပဘၣ်သ့ၣ်ညါလၢကစၢ်ယွၤအဖိမုၣ်ဖိခွါလီၤ. ကစၢ်ယွၤမၤဝဲသ့လီၤ. ပကတဲကစၢ်ယွၤလၢပတၢ်လိၣ်ဘၣ်သ့ၣ်တဖၣ်မ့ၢ်နီၤ. လၢလီၢ်ခံကတၢၢ် ယအဲၣ်ဒိးမၤကတၢၢ်တၢ်ကတိၤခံခါလီၤ. တၢ်ခံခါလၢမ့ၢ်တၢ်လၢပကြၢးစံးဘျုးကစၢ်ယွၤ ကိးမုၢ်နံၤဒဲး, ကိးမုၢ်နံၤဒဲးလၢပတၢ်အိၣ်မူပူၤ, တမ့ၢ်ထဲလၢတနွံဘၣ်, တမ့ၢ်ထဲလၢတနံၣ်ဘၣ်, ကိးမုၢ်နံၤဒဲး every single day လၢပတၢ်အိၣ်မူပူၤလၢပကဘၣ်စံးဘျုးကစၢ်ယွၤန့ၣ်န့ၣ် တၢ်တၢတၢတခါန့ၣ်န့ၣ် ပဘၣ်စံးဘျုးကစၢ်ယွၤလၢ အဝဲန့ၣ်မ့ၢ်နီၤ God's grace, ယွၤအဘျုးအဖှိၣ်, ပဘၣ်တၢ်အုၣ်က့ၤခီၣ်က့ၤပှၤလၢကစၢ်အဘျုးအဖှိၣ်အဃိလီၤ. ဖဲလံာ်အ့းဖ့းစူး အဆၢဒိၣ် 2 အဆၢဖိ 8 န့ၣ် တဲဝဲ လၢပတၢ်နာ်အဃိန့ၣ် ပတုၤလၢတၢ်အုၣ်က့ၤခီၣ်က့ၤလီၤ. ဒီပုၢ်ဝဲၢ်သ့ၣ် မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိဘၣ်န့ၣ် နၤယၤပကတုၤလၢလရာ်သပှၢ်ကတၢၢ်လီၤ. အဃိန့ၣ် ကိးမုၢ်နံၤဒဲးန့ၣ်န့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤလီၤ. ပဘၣ်စံးဘျုးအီၤလၢ အဝဲဟ့ၣ်ပှၤတၢ်မူထူယိာ် တၢ်အုၣ်က့ၤခီၣ်က့ၤလၢပနာ်အဖိခွါကစၢ်ယ့ၣ်ၡူးခရံာ်အဃိန့ၣ်လီၤ. တၢ်လၢလီၢ်ခံကတၢၢ်တထံၣ်ခံထံၣ်တထံၣ်လၢပဘၣ်စံးဘျုးကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤအတၢ်အဲၣ်လီၤ. လံာ်ယိၤဟၣ် 36 ဒုး ပသ့ၣ်ညါကိးဂၤဒဲးလီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိ, ကစၢ်ယွၤအဲၣ်ပဝဲကိးဒံနီၢ်ဒဲးလီၤ. ပဘၣ်စံးဘျုးအီၤလၢတၢ်အဲၣ်လၢတမ့ၢ်လၢတၢ်အိၣ်သးအဖီခိၣ်ဘၣ်. ပှၤဟီၣ်ခိၣ်ဖိန့ၣ် အဲၣ်ဒၣ်လၢတၢ်အိၣ်သးအဖီခိၣ်လီၤ. နမၤတၢ်မ့ၢ်ဂ့ၤဒီးအဝဲအဲၣ်နၤလီၤ. နမ့ၢ်မၤန့ၢ်အီၤတၢ်တခါခါမးဒီးအဝဲအဲၣ်နၤကဲလီၤ. ဘၣ်ဆၣ် ကစၢ်ခရံာ်န့ၣ် တမ့ၢ်ဒ်န့ၣ်ဘၣ်. လၢတၢ်ခဲလၢာ်န့ၣ်န့ၣ် အဝဲအဲၣ်ပှၤလီၤ. ပတၢ်အိၣ်သးကမ့ၢ်ပှၤဒ်လဲၣ်, ပကမ့ၢ်ပှၤတၢ်ဒဲးဘးဖိထဲလဲၣ်, ပတၢ်ကမၣ်ကအိၣ်ထဲလဲၣ်န့ၣ်န့ၣ် အဝဲတူၢ်လိာ်ပှၤထီဘိလီၤ. အဃိန့ၣ်န့ၣ် စီၤပီလူးတဲဝဲဒၣ် ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်ဒိၣ်ခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤန့ၣ်န့ၣ် အအိၣ်လၢမူခိၣ်ဒၣ်လဲာ် အိၣ်လၢဟီၣ်ခိၣ်လာ်မ့ၢ်ဂ့ၤန့ၣ်န့ၣ် တၢ်ဘၣ်တ့ကယဲၢ်မ့ၢ်လၢဟီၣ်ခိၣ်ချၢခဲလၢာ်န့ၣ်န့ၣ် ကမၤလီၤဖး ပှၤဒီးပကစၢ်ယ့ၣ်ၡူးခရံာ်န့ၣ်န့ၣ် မၤလီၤဖးဝဲတသ့ဘၣ်. ပဘၣ်စံးဘျုးကစၢ်ယွၤလၢအဟ့ၣ်ပှၤဖိခွါကစၢ်ယ့ၣ်ၡူးခရံာ်လၢ ကဆှၢပှၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. လံာ်ရိမ့ၤ 5:8 ဒုးသ့ၣ်နီၣ်က့ၤပှၤ ဖဲလၢပမ့ၢ်ပှၤတၢ်ဒဲးဘးဖိန့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲဒိးသံအသး, လၢကစၢ်ယ့ၣ်ၡူးခရံာ်တၢ်ဒိးသံအသးအဃိသတးဒီး ကစၢ်ယွၤလီၣ်ဖျါထီၣ်အတၢ်အဲၣ်တၢ်ကွံလၢ ပှၤဟီၣ်ခိၣ်ဖိကိးဒံနီၢ်ဒဲးအဂီၢ်န့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်စံးဘျုးကစၢ်ယွၤကိးမုၢ်နံၤဒဲး, လၢတၢ်ခဲလၢာ်ပူၤ ပစံးဘျုးကစၢ်ယွၤ, ပကဘိးဘၣ်သ့ၣ်ညါကစၢ်တၢ်လၢပအဲၣ်ဒိးသ့ၣ်တဖၣ်န့ၣ်လီၤ. ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒ်ကစၢ်တၢ်ဘၣ်သးလၢကိးမုၢ်နံၤဒဲးန့ၣ်န့ၣ် ကစၢ်ယွၤအဘျုးအဖှိၣ်ဒီးကစၢ်ယွၤတၢ်အဲၣ်န့ၣ်န့ၣ် ပကစံးဘျုးလီၤလၢအဟ့ၣ်ပှၤဖိခွါကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်တက့ၢ်. ပဆၢဂ့ၤဆၢဝါက့ၤ ဖိခွါဖိကၠိစဲး ဒီးနီၢ်ပတံဒီးဟံၣ်ဖိဃီဖိခဲလၢာ် ကဒိၣ်ထီၣ်အါထီၣ်လၢတၢ်အိၣ်တၢ်တ့ၢ်သကိးမၤသကိးမ့ၢ်ဂ့ၤ လၢဟံၣ်ပူၤဃီပူၤမ့ၢ်ဂ့ၤ, မ်ယွၤကဆိၣ်ဂ့ၤက့ၤဟံၣ်ဖိဃီဖိ ဒီးတဘျီဃီပှၤလၢဟဲကိးဒံနီၢ်ဒဲး ယွၤတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်မံသးမုာ်ကလီၤဘၣ်လၢပလိၤကိးဂၤဒဲးထူထူတီတီတက့ၢ်. တၢ်ဘျုးလီၤ. လၢၤဘၣ်လီၤ.